ဂီၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်တံၤသကိးသ့ၣ်နီၤ, တဂီၤညါအံၤဒုး တၢ်အိၣ်ဟဲအဲၣ်ဒိးဟဲတဲလီၤတၢ် တၢ်မူတၢ်နီၢ်တစဲးဖိမ့ၢ်နီၤ, မ့ၢ်သ့န့ၣ် အဝဲ တၢ်ဆၢကတီၢ်တအိၣ်ဘၣ်နီၤ, အဝဲ လၢဂီၤခီဒုး တၢ်ဂ့ၢ်လၢ ယအဲၣ်ဒိးတဲဟီန့ၣ်နီၤ, ဒ်ပမ့ၢ်ပှၤကညီ ကီၢ်သူလ့ၤ တကလုာ် ပှၤတဒူၣ် ပှၤထံဖိကီၢ်ဖိ ပထံပကီၢ်ပှၤကလုာ် မ့ၢ်တဲန့ၣ် ပတၢ်မူန့ၢ်သးလီ မ့ၢ်နီၤ, လၢအမ့ၢ်ဝဲဒၣ်ပထံပကီၢ်ဒီးပှၤကလုာ်တၢ်သဘျ့န့ၣ် မ့ၢ်တၢ်မနုၤလဲၣ်နီၤ, ပကြၢးကွၢ်လီၤက့ၤပသး သမံသမိးလီၤက့ၤပသး မ့ၢ်နီၤ, ဒီးထံၣ်သ့ၣ်ညါနၤလီၤပှဲၤလီၤက့ၤပသးလီၤမ့ၢ်နီၤ, တချုးလၢပတဲပှၤအဂၤဘၣ်န့ၣ် မ့ၢ်နီၤ, ပနၢ်ပၢၢ်အီၤသ့လီၤ. ပဝဲဒၣ်ပှၤကညီပှၤကလုာ်ပတၢ်အိၣ်သးလၢမုၢ်မဆါတနံၤညါန့ၣ် we are on the way မ့ၢ်နီၤ, we are on the way to ကီၢ်သူလ့ၤ မ့ၢ်နီၤ, ပဝဲဒၣ်န့ၣ် ပအိၣ်လၢကျဲမုၢ်ခိၣ်လၢကလဲၤတၢ်, ပကလဲၤဆူပကီၢ်သူလ့ၤ မ့ၢ်နီၤ, ပမ့ၢ်တဲလၢန့ၣ် လီၤဂာ်ဒ်သိးပှၤအံၣ်စရ့လးဖိ အိၣ်လၢပှၢ်မုၢ်ကနၢ မ့ၢ်နီၤ, ပဝဲပှၤကညီန့ၣ်က့န့ၣ် ပတၢ်လဲၤကျဲဒ်န့ၣ်ကလီၤ. ပပှၤကလုာ်န့ၣ် အိၣ်စ့ၢ်ကီး အိၣ်ဝဲဒၣ်လၢပှၢ်မုၢ်ကနၢ မ့ၢ်နီၤ, လၢကဘၣ်လဲၤတၢ်ဆူအဖီတၢၢ်ဒ်န့ၣ်မ့ၢ်နီၤ. အဃိန့ၣ် ယအဲၣ်ဒိးတဲဟီန့ၣ် မ့ၢ်ဧါတမ့ၢ်ဧါ သုတူၢ်လိာ်သ့ဧါတသ့ဧါဒုး ဆိကမိၣ်ကွၢ်နီၤ, ပတၢ်ပာ်သးန့ၣ် ကြၢးမ့ၢ်ဒ်လဲၣ်, ပတၢ်ဖံးတၢ်မၤန့ၣ် ကြၢးမ့ၢ်ဒ်လဲၣ်, ကြၢးမၤဒ်လဲၣ်န့ၣ်မးန့ၣ် ပကသ့ၣ်ညါအီၤမ့ၢ်နီၤ. Donald J Trump တဲဝဲဒၣ် ပဒုၣ်ပဒါန့ၣ် ပဘၣ်ပာ်လီၤပဒုၣ်ပဒါလီၤ. ပမ့ၢ်တသ့ၣ်ညါပဒုၣ်ပဒါန့ၣ် ဘၣ်ဃိထံအီၤ, တုၤလၢပဃိထံအီၤဒီး ပသ့ၣ်ညါနၢ်ပၢၢ်အီၤဒ်န့ၣ် ပဘၣ်ပာ်ပနီၣ်လၢပဒုၣ်ပဒါလီၤ. အဝဲန့ၣ်မးပထီဒါအီၤသ့လီၤ. နမ့ၢ်သ့ၣ်ညါပာ်ပနီၣ်နဒုၣ်နဒါလၢနဒုၣ်နဒါဝဲန့ၣ် အခီပညီန့ၣ် နကလဲၤထီဒါမတၤလဲၣ် နကဒုးမတၤလဲၣ်မ့ၢ်နီၤ. တဲန့ၣ် အဃိန့ၣ် တၢ်လၢယတဲသကိးတဂီၤညါအံၤန့ၣ်နီၤ တၢ်ယဲန့ၣ်ဘၣ်ဃးဒီး တၢ်ကျဲ ကျဲလဲၤဆူကီၢ်သူလ့ၤ, ကျဲလၢပကလဲၤဆူကီၢ်သူလ့ၤ, the way to ကီၢ်သူလ့ၤ ကမၤသးဒ်လဲၣ်မ့ၢ်နီၤ. ဖဲမဟါဂီၤန့ၣ် လၢ YouTube ဘၢတဂၤ အမံၤလၢစီစီကီၢ်သူလ့ၤ အကတိၤလီၤတၢ်န့ၣ်ထီဘိန့ၣ် အလိၤအသရၣ်ကလီၤနီၤ, အါတက့ၢ်န့ၣ်မ့ၢ်နီၤ. ဘၣ်မနုၤဃိလၢအမ့ၢ်ဝဲဒၣ်ပှၤကညီပှၤကလုာ်တဂၤ လၢအတဲတၢ်သ့ နာ်က့ပာ်ဖျါလၢအသးဒ်တဘူၣ်ဘၣ်, ပနၢ်ပၢၢ်သ့လီၤ. ပကနၣ်ထဲ radio န့ၣ်ဘၣ်လံ, တဟဲဒၣ်ကတိၤန့ၣ် လၢပှၤကညီအံၤတဖုဒီးတဖုန့ၣ် ကဘၣ်မၤသကိးက့ၤတၢ်, ကဘၣ်အိၣ်လၢပျံၤတဘိအဖီလာ် ဂ့ၤလီၤ. မ့ၢ်နီၤ, ဒီးဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဟ့ၣ်ဘါဝဲဒၣ်, မ့ၢ်နီၤ, ပပှၤကညီပှၤကလုာ်အံၤန့ၣ် နအိၣ်ပိာ်တပူၤဒီးပဒဲတဒုန့ၣ် တသ့လၢၤဘၣ်, မ့ၢ်နီၤ, ဒီးတဲန့ၣ်ထီဘိန့ၣ်ဘၣ်လီၤ. နာ်သက့န့ၣ် အါတက့ၢ်န့ၣ် ပဝဲပှၤကညီန့ၣ် ပသ့ၣ်ညါလီၤ နာ်က့န့ၣ် ပမၤတဆဲးကျိးဒၣ်လီၤ. ယဲဒၣ်န့ၣ် ဒီးပမ့ၢ်အဲၣ်ဒိးတဲလီၤတံၢ်အါန့ၣ်န့ၣ်သ့လီၤ. တၢ်လၢပျံၤတဘိန့ၣ် အခီပညီဒ်လဲၣ်နီၤ. တၢ်လၢပျံၤတဘိန့ၣ် ကဘၣ်မ့ၢ်ဝဲဒၣ် supreme law, မ့ၢ်ဝဲ supreme leaders, မ့ၢ်ဝဲကဘၣ်မ့ၢ်ဝဲဒၣ်တၢ်တမံၤလၢ အတဟဲခီဖျိအသးလၢ ပှၤတဂၤဒီးတဒူၣ်ဘၣ်. ပျံၤတဘိန့ၣ် ကဘၣ်မ့ၢ်ဝဲဒၣ်ပျံၤသးသးလီၤ. တၢ်လၢသ့ၣ်န့ၣ် ကအိၣ်ကဒိၣ်အသးသ့အဂီၢ်န့ၣ် တမ့ၢ်လၢအသွဲဘံလီၤသး အသွဲဖီၣ်လီၤသးသ့ဘၣ်နီၤ. နကဘၣ်သူဝဲပျံၤ တၢ်လၢပျံၤန့ၣ်သးသးလီၤ. မ့ၢ်လၢဆှါ မ့ၢ်နီၤ ဆှါန့ၣ်သးသးလီၤ. နကဘၣ်ဟဲဃုန့ၢ်အီၤ ဒီးဘၣ်ဘံန့ၢ်အီၤ. အဃိန့ၣ် တၢ်လၢကဖီၣ်ဃံးတၢ်န့ၣ် မ့ၢ်ဝဲတၢ်သးသးလီၤ. ဒီးတၢ်လၢကဘၣ်တၢ်ဖီၣ်ဃံးအီၤန့ၣ် ကဘၣ်မ့ၢ်တၢ်သးသးလီၤ. ဒ်သိးလိာ်သးတသ့ဘၣ်. မ့ၢ်ဒ်သိးလိာ်သးန့ၣ် တညီဘၣ်, တသ့ဘၣ်, ကဲထီၣ်သးတသ့ဘၣ် ယတဲန့ၣ်. Think about it. တၢ်အိၣ်မူနာ်က့ဒ်န့ၣ်လီၤ. တၢ်တီတၢ်လိၤနာ်က့ဒ်န့ၣ်လီၤ. တၢ်တီတၢ်လိၤနာ်က့ဒ်န့ၣ်လီၤ. အမဲရကၤအံၤနီၤ အတၢ်တီတၢ်လိၤအံၤနီၤ လၢတၢ်စၢဃာ်အီၤန့ၣ်နီၤ တမ့ၢ်လၢအမဲရကၤပှၤထံဖိကီၢ်ဖိ နၤယၤသထ့မ့ၢ် ပှၤဖှီၣ်ဖိမ့ၢ် ပှၤကဲဒိၣ်ကူၣ်ဘၣ်ကူၣ်သ့မ့ၢ်ဂ့ၤန့ၣ်လီၤ အဖီၣ်ဃံးအီၤဘၣ်. မ့ၢ်တၢ်ဒိၣ်စိကဒၢၢ်ဘၣ်, မ့ၢ်တၢ်မနုၤသုသ့ၣ်ညါ, ကွၢ်တမဲာ်ချံတဒိၣ်အံၤ တမဲာ်ချံတဒိၣ်ဝံၤန့ၣ် အတစဲဘူးသးဒီး pyramid ဘၣ်. ကြၢးပသ့ၣ်ညါ, ယတဲဝံၤလံ, 1 dollar, တၢ်လၢ 1 dollar န့ၣ် မ့ၢ်ကဲဖဲန့ၣ်ကိးလၢ A မ့ၢ်နီၤ, အပှၤကိးဂၤဒဲးလီၤကဲ one လီၤ, one မ့ၢ်တအိၣ်န့ၣ် တၢ်ဂၤန့ၣ်ကဲသးတသ့ဘၣ်. အဃိန့ၣ် foundation တၢ်မဲာ်ချံတဒိၣ်အံၤနီၤ, မဲာ်ချံန့ၣ် အခီပညီန့ၣ် တၢ်ထံၣ် တၢ်နၢ်ပၢၢ် တၢ်သ့ၣ်ညါတၢ်မ့ၢ်နီၤ, တၢ်မ့ၢ်တၢ်တီမ့ၢ်နီၤ, တၢ်လၢတၢ်မဲာ်ချံန့ၣ်, အဃိန့ၣ် ပကွၢ်တၢ်မဲာ်ချံဝံၤ ဒီးတၢ်ခိၣ်ကၠူအထီကတၢၢ်, တၢ်သ့ၣ်ညါနၢ်ပၢၢ်လၢအထီကတၢၢ် တၢ်လၢ pyramid န့ၣ် ပှၤသူၣ်ထီၣ်အီၤန့ၣ် အခီပညီန့ၣ် စီၤပၤအစိၤဝဲန့ၣ် စီၤပၤန့ၣ် ပှၤဒိၣ်စိဒိၣ်ကမီၤအိၣ်လၢတၢ်ဖီခိၣ်ကတၢၢ်လီၤ. အဃိန့ၣ် ပှၤကိးဂၤဒဲးန့ၣ် အဝဲဒၣ်အဘီအမုၢ်န့ၣ် ပၢလီၤတၢ်ခဲလၢာ်, လၢခံန့ၣ် ပှၤဃိထံၣ်က့ၤဝဲဒၣ် pyramid န့ၣ် တၢ်လၢတၢ်ဖီခိၣ်န့ၣ်အိၣ်ဝဲဒၣ်သ့န့ၣ် အိၣ်ထီဝဲဒၣ်သ့န့ၣ် ခီဖျိတၢ်ဖီလာ်သ့ၣ်တဖၣ်ညါ ပာ်ဖှိၣ်သး စ့ဖှိၣ်လိာ်သး မၤသကိးသး မး ကျၢၤ ခၢၣ်မးန့ၣ် တၢ်ဖီခိၣ်န့ၣ်အိၣ်သ့, တၢ်ဖီလာ်မ့ၢ်တအိၣ်ဘၣ်န့ၣ် တၢ်ဖီခိၣ်တသ့ဘၣ်. ပှၤကညီပတီၢ်, ပှၤကညီတဘၣ်ပာ်လီၤသးလၢကစၢ်ယွၤအိၣ်လၢတၢ်ထီကတၢၢ်ဒီးပၢလီၤဒၣ်တမ့ၢ်ဘၣ်. ကစၢ်ယွၤန့ၣ်အိၣ်လၢတၢ်ဖီခိၣ်တမ့ၢ်တပၢလီၤဒၣ်ဘၣ်. ဟီၣ်ခိၣ်ဝံၤန့ၣ် ပတဲလၢဟီၣ်ခိၣ်လီၤမ့ၢ်နီၤ. အဃိန့ၣ် ဟီၣ်ခိၣ်ဝံၤအပတီၢ်န့ၣ် တၢ်ထီကတၢၢ်န့ၣ် ကဘၣ်ဒိးသန့ၤသးလၢတၢ်အဖုၣ်ကတၢၢ်, အဝဲန့ၣ် pyramid definition. အဃိန့ၣ်ဘၣ်ဃိလၢ A လၢဖဲအပူၤန့ၣ် A န့ၣ် all, A န့ၣ် ကဲဝဲ number one န့ၣ် အခီပညီလဲၣ်န့ၣ် အဝဲဒၣ်အလုၢ်အပှ့ၤဒိၣ်လဲၣ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်တီတၢ်လိၤ. အဃိန့ၣ် ဒ်သိး စီၤစီကီၢ်သူလ့ၤတဂၤတဲဝဲဒၣ် တၢ်လၢပျံၤတဘိန့ၣ် ကဘၣ်မ့ၢ်တၢ်မနုၤလဲၣ်န့ၣ်မ့ၢ်, ပျံၤတဘိန့ၣ် ကဘၣ်မ့ၢ်ဝဲဒၣ်တၢ်မဲာ်ချံတဒိၣ်အံၤ, သုက့ၤဆိကမိၣ်ကွၢ်တၢ်မဲာ်ချံတဒိၣ်န့ၣ် ကဲတၢ်မနုၤလဲၣ်န့ၣ်မ့ၢ်နီၤ. တၢ်ဖီခိၣ်တဒိၣ်အံၤန့ၣ် အတဘၣ်ဃးလိာ်သးဒီးတၢ်ဖီလာ်ဘၣ်. ပမ့ၢ်ထိၣ်သတြီၤဝဲဒၣ် pyramid တၢ်ဖီလာ်န့ၣ် ကဲဝဲဒၣ်ပှၤကညီပှၤထံဖိကီၢ်ဖိမ့ၢ်နီၤ, ပှၤကိးဂၤဒဲးန့ၣ် လၢပာ်ဖှိၣ်သးလၢအဖုၣ်တုၤလၢထီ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 န့ၣ်မ့ၢ်နီၤ, တုၤလၢခိၣ်ထီဝံၤန့ၣ်မ့ၢ်နီၤ. တၢ်ပၢဃာ် ပှၤကိးအမံၤလၢ pyramid သ့ၣ်န့ၣ် ခီဖျိဒီးအခိၣ်ကၠူနီၤ. အဃိန့ၣ် တၢ်ခိၣ်ကၠူတဒိၣ်န့ၣ် ကဲဝဲဒၣ်တၢ်ထီကတၢၢ် ဘၣ်ဆၣ်သနာ်က့န့ၣ် တၢ်ထီကတၢၢ်န့ၣ် တၢ်ယုၢ်န့ၣ်အမံၤလၢ pyramid န့ၣ်နီၤ တမ့ၢ်ဝဲဒၣ် complete pyramid ဘၣ်နီၤ, မ့ၢ်ဝဲဒၣ်န့ၣ် အိၣ်ဒၣ်အလီၤမၢ်ကဖဲတၢ်ဖီလာ်န့ၣ် မ့ၢ်သုနၢ်ပၢၢ်ဒ်အံၤ ယတသ့ၣ်ညါ နယဲၢ်ဒီးတဲဟီန့ၣ်နီၤ. တၢ်လၢပှၤကညီန့ၣ် ခဲခဲအံၤန့ၣ်နီၤ, တၢ်လၢပကဘၣ်မၤန့ၢ်န့ၣ် freedom တၢ်လၢတၢ်သဘျ့ ဒီးတၢ်ထူၣ်ဖျဲးန့ၣ် တဒ်သိးဘၣ်နီၤ. Freedom ဒီး liberation, liberate ပမ့ၢ်တဲန့ၣ် delivery ဒီး receive န့ၣ် တဒ်သိးဘၣ်. အခီပညီန့ၣ် အဝဲ တဲလဲၣ် freedom န့ၣ် မ့ၢ်တၢ်လၢပလိၣ်ဘၣ်, liberation န့ၣ် ပလိၣ်ဘၣ်စ့ၢ်ကီးလီၤ. နာ်က့တမ့ၢ်တၢ်လၢတၢ်ပှဲၤဘၣ်. ပကကွၢ်က့ၤဒီး KNU, KNLA, KNDO, DKBA, PC မ့ၢ်နီၤ, ပကတဲသကိး မ့ၢ်ပပာ်သူၣ်ပာ်သးထဲလဲၣ် ပတသ့ၣ်ညါဘၣ်နီၤ, ပတၢ်လဲၤကျဲန့ၣ် ယဆိကမိၣ်တဘျီဘျီန့ၣ် KNU န့ၣ် တမ့ၢ်ပတဲဆါပခိၣ်ပနၢ်ဒီး တဲအၢတဲသီလိာ်သးဘၣ်နီၤ, မ့ၢ်ဝဲဒၣ် တၢ်ကတိၤပဲာ်ထံနီၤဖးသကိး KNU အတၢ်ဖံးတၢ်မၤအတၢ်ရဲၣ်တၢ်ကျဲၤန့ၣ် လိၣ်ဂၤဒ်သိးဒီး ပှၤအိၣ်ဒီး freedom လံ, ပှၤအိၣ်ဒီးတၢ်သဘျ့လံ, ပှၤအိၣ်ဒီးပှၤထံပှၤကီၢ်လံ, ပှၤအိၣ်ဒီးတၢ်ခွဲးတၢၢ်လၢာ်လံ, ပှၤအိၣ်ဒီး constitution, တၢ်သိၣ်တၢ်သီတၢ်ဘျၢခိၣ်သ့ၣ်, supreme law, supreme leaders, supreme rule လၢာ်လံ, လၢပှဲၤလၢာ်လံ, KNU အတၢ်ပာ်သးန့ၣ် လၢယဂီၢ်န့ၣ်မၤသးဒ်အံၤ, ဒီးလၢပထံဖိကီၢ်ဖိတနီၤအဂီၢ်ဒုးကမၤသးဒ်န့ၣ်ကလီၤ. ဒီးမ့မ့ၢ်ဒ်န့ၣ်ဒီးဂ့ၤစ့ၢ်ကီးလီၤ, ယတဲန့ၣ်မ့ၢ်နီၤ. ဒီး KNLA သ့ၣ်တဖၣ်ညါန့ၣ် အတၢ်ပာ်သးန့ၣ်လီၤဂာ်ဒီး liberation မ့ၢ်နီၤ, liberation န့ၣ် အသးအိၣ်လၢကျဲလၢကလဲၤတၢ် မ့ၢ်တဲလဲၣ် အိၣ်ဖဲ liberation ပတီၢ်လီၤ, အိၣ်လၢကျဲမုၢ်ပူၤလီၤ, မ့ၢ်နီၤ, ကျဲမုၢ်လၢကလဲၤဝဲဒၣ်ဆူတၢ်လၢတၢ်ပှဲၤလၢအမ့ၢ်ဝဲဒၣ် freedom လီၤ. အဃိန့ၣ် ယတဲဟီန့ၣ် KNLA, Karen National Liberation Army, တၢ်လၢ KNLA အသုးမုၢ်ဒိၣ်အခီပညီန့ၣ် မ့ၢ်ဝဲဒၣ် တၢ်ထူၣ်ဖျဲးအသုးမုၢ်ဒိၣ်, မ့ၢ်နီၤ, တၢ်လၢတၢ်ထူၣ်ဖျဲးန့ၣ် နထူၣ်ဖျဲးန့ၣ် တမ့ၢ်အခီပညီနအိၣ်ဒီးတၢ်သဘျ့ဘၣ်. နထူၣ်ဖျဲးန့ၣ်ဂ့ၤလီၤ, ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢတၢ်ပှဲၤဒံးဘၣ် ယတဲန့ၣ်, တၢ်လၢတၢ်ပှဲၤန့ၣ်မ့ၢ်ဝဲဒၣ် freedom. အဃိန့ၣ် ပကအိၣ်အပတီၢ်ဒ်သိးဒီး ပှၤလဲၤတၢ်လၢကျဲမုၢ်ခိၣ်တသ့ဘၣ်. ပကဘၣ်အိၣ်ဒီးတၢ်ပာ်သးလၢ ပတုၤလၢပတၢ်မၤနၢၤဖီတၢၢ်, ပမ့ၢ်တတုၤဘၣ်ဆၣ်သနာ်က့န့ၣ် ပမ့ၢ် ပကဘၣ်ဂုာ်ကျဲးစၢးမၤ ဒ်သိးပှၤလဲၤတၢ်တဂၤ, အဃိန့ၣ် ထီဘိတဲလီၤ တဘၣ်ပာ်ဒံးပာ်ကမၣ် KTLA တဂ့ၤ, တဘၣ်တဲအၢတဲသီ KTLA တဂ့ၤ, ဒ်န့ၣ်အသိး တဘၣ်တဲအၢတဲသီ KNU KNLA တဂ့ၤ, DKBA တဂ့ၤ, PDF တဂ့ၤ, တလိၣ်ပတဲအၢတဲသီလိာ်သးဘၣ်. ဘၣ်မနုၤဃိလဲၣ်န့ၣ် ပဝဲဒၣ်ပှၤကညီသ့ၣ်တဖၣ်ညါ ဒ်သိးယတဲမုၢ်ကၢန့ၣ် ပအိၣ်ဒီးတၢ်ပာ်သးလၢပမ့ၢ်ဝဲဒၣ် ကျဲလၢကလဲၤဆူတၢ်မၤနၢၤတၢ်သဘျ့ freedom, we are on the way to freedom လီၤဂာ်ဒ်သိး ပကလဲၤလၢတၢ်မၤလီၢ်, တၢ်မၤလီၢ်န့ၣ်တတီၤဃီလီၤ. ဘၣ်ဆၣ်နၤဒီးယၤန့ၣ် ပကဘၣ်လဲၤအီၤလၢကါတခိၣ်ဃီန့ၣ် တလိၣ်ဘၣ်. တၢ်မၤလီၢ်တတီၤန့ၣ်နီၤ, ပှၤမ့ၢ်အိၣ်အဂၤ 100 န့ၣ်နီၤ, နၤနကလဲၤလၢနကါ ယၤယကလဲၤလၢယကါလီၤ. ဘၣ်ဆၣ်သနာ်က့န့ၣ် ပလဲၤအီၤပြူဃီဃီသ့လီၤ. ပဟံၣ်မ့ၢ်အိၣ်ဘူးလိာ်သးန့ၣ် ပဒၢးသကိးကါဒီးပလဲၤသ့လီၤ. နကါကဘၣ်အိၣ် ယကါကဘၣ်အိၣ်ဒီးပကလဲၤသကိး, ယတဲန့ၣ် ကဘၣ်လဲၤဖဲ company ဝဲန့ၣ် KNU န့ၣ် ကဘၣ်မ့ၢ်ဝဲဒၣ်မီထိၣ်တခိၣ် လၢကလဲၤလၢတၢ်သဘျ့ ကီၢ်သူလ့ၤအဂီၢ်, KTLA ကဘၣ်မ့ၢ်စ့ၢ်ကီးကါတခိၣ်, KNLA ကဘၣ်မ့ၢ်စ့ၢ်ကီးကါတခိၣ်, KNDO, DKBA မ့ၢ်နီၤ, အခီပညီန့ၣ် ပကလဲၤလၢ company တဖျၢၣ်န့ၣ် ပကဒၢးတဂၤလၢအကါတဂၤ ပလဲၤသ့လီၤ. ပကါမ့ၢ်တဘၣ်တ့လိာ်သးဘၣ်န့ၣ်, မ့တမ့ၢ်ပမ့ၢ်တလူၤဘျီသးကျဲဘၣ်န့ၣ်, ပကလဲၤသကိး, တၢ်ဆၢကတီၢ်မ့ၢ်ဘၣ်န့ၣ် ပကတုၤပြူဃီဃီလီၤ. တလိၣ်ပာ်သူၣ်ပာ်သးလၢ ဟဲ, အဝဲန့ၣ် KNU ကါန့ၣ် ကဲဝဲဒၣ် base ဖးဒိၣ်, အဃိန့ၣ် KNLA န့ၣ် ကဘၣ်အိၣ်လၢ KNU ကါပူၤ, KTLA ကဘၣ်အိၣ်လၢ KNU, DKBA ကဘၣ်အိၣ်လၢ KNU ကါပူၤ, ကဘၣ်အိၣ်လၢကဲ KNU အ base ဖးဒိၣ်တခိၣ်န့ၣ်မးန့ၣ် ပကလဲၤတုၤလၢတၢ်သဘျ့, နမ့ၢ်ဆိကမိၣ်ဒ်န့ၣ်သ့, နမ့ၢ်ပာ်သးဒ်န့ၣ်သ့ နာ်က့န့ၣ် တလိၣ်ထဲထဲန့ၣ်ညါဘၣ်. ဘၣ်မနုၤဃိလဲၣ်န့ၣ် မုၢ်တနံၤန့ၣ် ပပှၤကလုာ် ပထံပကီၢ်မ့ၢ်အိၣ်သၢဘျုး ပတၢ်သဘျ့မ့ၢ်တုၤဂ့ၤန့ၣ်မ့ၢ်နီၤ, မ့ၢ်အိၣ်ထီၣ်ဝဲဒၣ်သၢဘျုးန့ၣ် KTLA မ့ၢ်ဂ့ၤ, DKBA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, အန့ၣ်မ့ၢ်ဒၣ်သုးလီၤ. တုၤလၢတၢ်ပၢတၢ်ပြးလၢကီၢ်လၢ political န့ၣ် တၢ်လၢ political န့ၣ် အိၣ်ဒီး party, အဃိန့ၣ် KTLA မ့ၢ် KNU မ့ၢ်န့ၣ် ပမ့ၢ်တဲန့ၣ် party ဖးဒိၣ်ခံဖုသ့လီၤ. Party ဝံၤန့ၣ် ကဘၣ်ထီဒါလိာ်သး မၤသကိးတၢ်မ့ၢ်သ့ဂ့ၤလီၤ. နာ်က့န့ၣ် တၢ်ထံၣ်မ့ၢ်တလီၤဆီဘၣ်န့ၣ် အိၣ်လီၤပှၤကညီန့ၣ်. အဃိန့ၣ် နတၢ်ထံၣ်မ့ၢ်အဲၣ်ဒိးလီၤဂာ်လၢ KTLA နကဲဒၣ် one party, နမ့ၢ်အဲၣ်ဒိးဒ်သိး KNU နကဲ one party, တမ့ၢ်လၢကသးဟ့လိာ်သးဘၣ်နီၤ political န့ၣ်, တၢ်လၢ political န့ၣ် conflict လီၤမ့ၢ်နီၤ, အစ့ၢ်စိလီၤ. ဘၣ်ဆၣ်သနာ်က့န့ၣ် အိၣ်ထဲတဖုတသ့ဘၣ် political န့ၣ် ပှၤကညီန့ၣ် နကတဲဝဲန့ၣ် ဝံၤဒီးပှၤကတဲနၤ yes, everything yes တအိၣ်ဘၣ်. တနီၤကတဲ yes ဒီး လၢခံကတဲ no, တဲ no ဝဲကက့လၢ yes ပ့ၢ်ဘိအိၣ်, ထီဘိန့ၣ် positive negative န့ၣ် ကဘၣ်အိၣ် political န့ၣ်ကဲဒ်န့ၣ်လီၤ. အဃိန့ၣ် မုၢ်မဆါတနံၤညါအံၤ ဘၣ်သ့ၣ်ညါလီၤပသး, ပအိၣ်လၢကျဲဘၢၣ်စၢၤ လၢပကလဲၤဆူပတၢ်သဘျ့ မ့ၢ်နီၤ, ပတဒူၣ်တဒူၣ်ဝံၤန့ၣ် လၢခံကတၢၢ်န့ၣ် ပဒုးကဲထီၣ်က့ၤလၢ political party သ့လီၤ. တဘၣ်မ့ၢ်ဝဲဒၣ် supreme government လၢကဘၣ်ပၢဒီးကီၢ်သူလ့ၤခဲလၢာ်တမ့ၢ်ဘၣ်. မ့ၢ်ဝဲဒၣ် party မ့ၢ်နီၤ, party တခါ လၢက trans ပမ့ၢ်တဲဒၣ် လၢမုၢ်ဆါန့ၣ် ဖီၣ်စုကဝဲၤတဒူၣ်န့ၣ် ပက transparent ကဒါက့ၤဝဲဒၣ် party န့ၣ် ဟဲခီဖျိသးဘျဲၣ်န့ၣ် ပမၤဒ်န့ၣ်သ့ ဘၣ်ဆၣ်ယအဲၣ်ဒိးတဲအီၤန့ၣ် တလိၣ်လၢပှၤကိးဂၤဒဲးန့ၣ် ကဘၣ်လဲၤကဲထီၣ် KNLA လဲၤအိၣ်လၢ KNLA ဘၣ်စကပူၤ မ့ၢ်န့ၣ်ကလဲၤဒုးလၢ company တမ့ၢ်ဘၣ်. ပှၤကိးဂၤဒဲးန့ၣ် ကဘၣ်အိၣ်ဝဲဒၣ်လၢ KTLA အဘၣ်စကပူၤ ကဘၣ်ကဲထီၣ် KTLA ခဲလၢာ်ခဲဆ့မးန့ၣ် ကလဲၤတုၤလၢတၢ်မၤလီၢ်တမ့ၢ်ဘၣ်. တဂၤလၢပကါ တဂၤလၢပမီထိၣ် ပကလဲၤသကိးဃူဃူ ဆူ company ဆူပတၢ်မၤနၢၤဖီတၢၢ် တလိၣ်ပတဲအၢတဲသီပှၤဂၤအကါဘၣ် မ့ၢ်နီၤ. ပှၤဂၤအကါမ့ၢ်ဂ့ၤန့ၢ်နၤန့ၣ် ကဂ့ၤဒၣ်ဝဲ, ဒီးနပျဲအလဲၤဒၣ်ဝဲ ကလဲၤတုၤလၢတၢ်မၤလီၢ် ဒ်သိးနၤလီၤ. နာ်က့ နကဘၣ်လဲၤတုၤတၢ်မၤလီၢ်. တၢ်လၢနကဘၣ်တဲ နကလၢနကဘၣ်ကွၢ်န့ၣ် နကစၢ်ဒၣ်ဝဲနမီထိၣ်န့ၣ် ဂ့ၤဆံးအါလဲၣ်, လၢပှဲၤဆံးအါလဲၣ်, ဘၣ်လီၤဆံးအါလဲၣ်. KNU အမီထိၣ်န့ၣ် မ့ၢ်မီထိၣ်တခိၣ်လၢကဆှၢဝဲဒၣ်ပှၤကလုာ်ဆူ company ဧါ, ကဆှၢဝဲဒၣ်ပှၤကညီလၢအိၣ်လၢ KNU အမီထိၣ်ပူၤန့ၣ် ကလဲၤတုၤလၢ freedom ဧါ. သံကွၢ်လီၤက့ၤ KNU တၢ်ဖံးတၢ်မၤ, သမံသမိးလီၤက့ၤ KNU အခိၣ်အနၢ်သ့ၣ်တဖၣ်ညါ, အကျိၣ်အစ့လၢသူဝဲဒၣ်လၢဒုးန့ၢ်ဝဲဒၣ်အကါသိဝဲန့ၣ် မ့ၢ်သိလၢပယီၤအစ့ဧါ, ယိၤအစ့ဧါ, မ့တမ့ၢ်အသုးအစ့ဒၣ်ဝဲဧါ, အတၢ်ဘူၣ်တၢ်တီၢ်လၢသူဝဲဒၣ်လၢပှ့ၤကါဝဲန့ၣ် ဟဲခီဖျိသးလၢအပှၤကလုာ်နီၢ်နီၢ်ဧါ, မ့မ့ၢ်ဟဲခီဖျိသးလၢပယီၤလဲၣ်. မ့တမ့ၢ်ဘၣ်ဒီး KNU န့ၣ် အမီထိၣ်တခိၣ်န့ၣ် ကဲပယီၤမီထိၣ်ဧါ. အဝဲန့ၣ်တၢ်သံကွၢ်အိၣ်ထီၣ်, တၢ်လၢ KNU ကဘၣ်န့ၣ် represent ဝဲဒၣ်အမီထိၣ်တခိၣ်န့ၣ် ကဲမီထိၣ်ဒ်လဲၣ်, မၤသးဒ်လဲၣ်, ဟဲဒ်လဲၣ်, လဲၤဒ်လဲၣ်, မ့ၢ်နီၤ, ဘှီထီၣ်ဝဲလၢကျဲဒ်လဲၣ်, ကသူဝဲလၢကျဲဒ်လဲၣ်, အဝဲန့ၣ်ပထံဖိကီၢ်ဖိပအဲၣ်ဒိးသ့ၣ်ညါ, တမ့ၢ်လၢပတဲဆါ KNU ဘၣ်နီၤ, ယတဲဟီန့ၣ် ပကတချုးလၢပတဲဟးဂီၤပှၤဂၤဘၣ်န့ၣ်နီၤ, နမ့ၢ်အဲၣ်ဒိးတဲဂ့ၤထီၣ်က့ၤနသးန့ၣ် တလိၣ်နတဲဟးဂီၤပှၤဂၤ, ဒ်သိးပှၤကထံၣ်နဂ့ၤတမ့ၢ်ဘၣ်. နအဲၣ်ဒိးအိၣ်လၢတၢ်ဖီခိၣ်န့ၣ် တမ့ၢ်နယီၢ်တံၢ်ဃာ်ပှၤဂၤလၢနဖီလာ်, ဒီးနထီၣ်ထီတမ့ၢ်ဘၣ်. နကဘၣ် represent လီၤက့ၤနကစၢ်သး, နမ့ၢ်ပှၤဒ်လဲၣ်, နတၢ်ပညိၣ်ဒ်လဲၣ်, အဝဲန့ၣ်မးန့ၣ် မ့ၢ်နီၤ, တၢ်မ့ၢ်တၢ်တီ, ပှၤအဂၤကဂ့ၤကအၢန့ၣ် အရ့တဒိၣ်ဘၣ်, အရ့ဒိၣ်န့ၣ် လၢပနီၢ်ကစၢ်ဒၣ်ဝဲလီၤ, ပကဘၣ် represent လီၤက့ၤပသး ပအိၣ်ခိးကွၢ်လၢ် ပခိၣ်ပနၢ်သ့ၣ်တဖၣ်ညါ ပ represent ဝဲဒၣ် KNU ဝံၤန့ၣ် လၢအဂ့ၤကတၢၢ်, အမီထိၣ်တခိၣ်န့ၣ် ဘှီဝဲဒ်လဲၣ်, အတၢ်ကရၢကရိန့ၣ်ဒုးအိၣ်ထီၣ်ဒ်လဲၣ်, ပမ့ၢ်သ့ၣ်ညါ ပမ့ၢ်တဲလၢန့ၣ် အအိၣ်ဒီး constitution လီၤမ့ၢ်နီၤ, အအိၣ်ဒီးတၢ်သိၣ်တၢ်သီ, constitution န့ၣ် တၢ်သူၣ်ထီၣ်တၢ်ဘျၢခိၣ်သ့ၣ်မ့ၢ်နီၤ. နာ်သက့န့ၣ် ယတဲ constitution န့ၣ် မ့ၢ်ဝဲဒၣ်ထဲဒၣ်လၢအ KNU အဂီၢ်လီၤ, တမ့ၢ်ဝဲဒၣ်ပှၤကလုာ်ဒီတဒူၣ်ညါအဂီၢ်ဒီး ပှၤထံဖိကီၢ်ဖိအဂီၢ်ဘၣ်, ဒီးကီၢ်သူလ့ၤအထံအကီၢ်အဂီၢ်ဘၣ်. ခဲခဲအံၤန့ၣ် ပကိး KNU န့ၣ် ကိးဝဲဒၣ်အထံအကီၢ်န့ၣ် မ့ၢ်ဝဲဒၣ်ကီၢ်ပယီၤ, ဝံၤကလိာ်လံသၢ, တဲန့ၣ် ပကီၢ် ပထံပကီၢ်ကီၢ်သူလ့ၤမ့ၢ်တအိၣ်လၢၤဘၣ်န့ၣ် ဂ့ၤလီၤ. ဘၣ်မနုၤဃိန့ၣ် ကဲက့ၤကီၢ်ပယီၤန့ၣ် တၢ်မုာ်တၢ်ခုၣ်အိၣ်လီၤ. ဘၣ်ဆၣ်ပဝဲဒၣ်ပှၤကညီန့ၣ် ပ resistance အိၣ်, ပအဲၣ်ဒိးက့ၤပထံပကီၢ် ပသ့ၣ်ညါလၢတၢ်ခါန့ၣ် မ့ၢ်ဝဲဒၣ်ပပှၤကလုာ်အတၢ်န့ၢ်သါ, မ့ၢ်နီၤ, ပပှၤကလုာ်အဘူၣ်အတီၢ်အဃိန့ၣ် ပှၤတူၢ်သံသး ပှၤတူၢ်ဆါသး လၢညါခါန့ၣ် ပှၤဒုးတၢ်သ့ၣ်တဖၣ်ညါန့ၣ်နီၤ, အသွဲဒုးတၢ်ဒီးသံန့ၣ်မ့ၢ်နီၤ, မ့ၢ်လၢကဒုးန့ၢ်ထံဒုးန့ၢ်ကီၢ်, ဒုးန့ၢ်ပှၤကလုာ်တၢ်သဘျ့ဒီးသံလီၤ. မ့ၢ်နီၤ, အိၣ်ဒီးတၢ်ပာ်သး လၢကမၤန့ၢ်ထံမၤန့ၢ်ကီၢ်မၤန့ၢ်တၢ်သဘျ့အဃိန့ၣ် အသံလီၤ. ဒီးခိၣ်နၢ်တနီၤနီၤန့ၣ် လဲၤကိးအသုဟဲကဲသုး, ဟဲဖီၣ်ထီၣ်စုကဝဲၤ ဒုးထီဒါပယီၤ, ပကမၤန့ၢ်က့ၤထံမၤန့ၢ်က့ၤကီၢ်မၤက့ၤတၢ်သဘျ့လီၤ. နကဘၣ်ဂဲၤဆၢဒုးတၢ်လီၤ. အသွဲန့ၣ်ကဂဲၤဆၢဒီးတၢ်သူၣ်ဒူသးဒူ ဒီးအသံလီၤ. အဃိန့ၣ် ခိၣ်နၢ်သ့ၣ်တဖၣ်ညါလၢအကိးထီၣ်ဝဲဒၣ်ပှၤသ့ၣ်တဖၣ်ညါအံၤ လၢတဲဝဲလၢ ကဒုးန့ၢ်ထံဒုးန့ၢ်ကီၢ်ဒီး ကဒုးန့ၢ်တၢ်သဘျ့န့ၣ်မ့ၢ်နီၤ, မ့ၢ်ခိၣ်နၢ်လၢအဂ့ၤလီၤ. ဒီးသုးသ့ၣ်တဖၣ်ညါလၢအသံန့ၣ် မ့ၢ်သုးလၢအဂ့ၤလီၤ. ဘၣ်ဆၣ်မုၢ်မဆါတနံၤညါအံၤန့ၣ်နီၤ, ပခိၣ်ပနၢ်သ့ၣ်တဖၣ်ညါလၢ ကနဲၣ်လီၤစု ဂဲၤဆၢထၢၣ်ဒုးတၢ်လၢနထံကီၢ်ဒီးပှၤကလုာ်အဂီၢ်, အတၢ်သဘျ့အဂီၢ်န့ၣ်နီၤ, ဘၣ်ဆၣ် အသွဲဒၣ်န့ၣ် တမၤတၢ်လၢထံကီၢ်ဒီးပှၤကလုာ်အဂီၢ်တၢ်သဘျ့ဘၣ်န့ၣ်မ့ၢ်နီၤ, လီၤဂာ်ဒ်သိးဒီး အလံၣ်အီၣ်လီဒါလီၤ. ပှၤလၢအဖီၣ်ထီၣ်စုကဝဲၤသ့ၣ်တဖၣ်ညါ တသ့ၣ်ညါနီတမံၤဘၣ်န့ၣ်ဒီး ဆိကမိၣ်လၢကဂဲၤဆၢဒုးထံကီၢ်ဒီးပှၤကလုာ်အဂီၢ်န့ၣ်နီၤ, ဘၣ်တၢ်လံၣ်တၢ်လီ ဒီးဘၣ်တၢ်သံလၢတၢ်ခလီခလီလီၤ. ဒီးဒ်သိးအသိး ပှၤလၢအဂဲၤဆၢထၢၣ်တ့ၢ်လၢအပူၤကွံာ်န့ၣ်နီၤ, ဖီၣ်ထီၣ်စုကဝဲၤဒုးဒီးကဲသိၣ်ဒူန့ၣ်မ့ၢ်နီၤ, မ့ၢ်သိၣ်ဒူခလီခလီလီၤ. အမၤတ့ၢ်တၢ်ကလီခလီလီၤ. မ့ၢ်နီၤ, တကဲမၤထူရၤနီတဂၤဘၣ်. အဃိန့ၣ် ခိၣ်နၢ်လၢမုၢ်မဆါတနံၤညါအံၤ နကိးသတြီဒီး နကိးဒီးနပှၤကလုာ်, နကိးဒီးအသုဂဲၤဆၢထၢၣ်ဒုးထံကီၢ်ပှၤကလုာ်အဂီၢ်န့ၣ် မၤတၢ်ပၢၢ်ဆၢန့ၣ်လီၤ. သုမ့ၢ်တလဲၤလၢထံကီၢ်တၢ်သဘျ့အဂီၢ်န့ၣ် သုမၤတၢ်ကလီကလီလီၤ. တကးဒံးဘၣ်မဲာ်ညါန့ၣ် လၢအပူၤကွံာ်ပှၤလၢအသံတ့ၢ်တဖၣ်လၢတၢ်ဒုးပျီန့ၣ်မ့ၢ် ကဲထီၣ်မၤထူရၤန့ၣ်မ့ၢ်နီၤ. ပှၤသ့ၣ်တဖၣ်ညါတမ့ၢ်မၤထူရၤစဲနီဘၣ်. ပှၤသ့ၣ်တဖၣ်ညါဘၣ်တၢ်လံၣ်တၢ်လီ, ဘၣ်တၢ်လံၣ်တၢ်လီလီၤ. တၢ်မၤနၢၤတအိၣ်ဘၣ်. မၤထူရၤမုၢ်နံၤန့ၣ် တအိၣ်ဘၣ်. နထံနကီၢ်တၢ်သဘျ့မ့ၢ်တအိၣ်ဘၣ်န့ၣ် မၤထူရၤမုၢ်နံၤန့ၣ် မ့ၢ်တၢ်ကလီကလီလီၤ တိၢ်နီၣ်ဃာ်. မၤထူရၤမုၢ်နံၤတမ့ၢ်ပှၤမၤပှဲၤ, ပှၤလဲၤထူဘီ ပှၤအ့ၣ်လိာ်သး ပှၤထူသး ပှၤတီၢ်လိာ်သးတမ့ၢ်ဘၣ်. မၤထူရၤမုၢ်နံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ ပှၤလၢအဖီၣ်လီၤစုကဝဲၤသ့ၣ်တဖၣ်ညါအံၤန့ၣ် ကဘၣ်အိၣ်ဒီးတၢ်မၤနၢၤဖီတၢၢ် အသွဲသံဘၣ်ဆၣ်သနာ်က့န့ၣ် အမူအဒါဒီးသံဒံးဘၣ် တလၢတပှဲၤဒံးဘၣ်. ယတဲအီၤန့ၣ် ခိၣ်နၢ်သ့ၣ်တဖၣ်ညါန့ၣ်နီၤ ပပှၤကလုာ်ပှၤကညီသ့ၣ်တဖၣ်ကိးဂၤဒဲး ပတဘၣ်ပာ်ပသးလၢပအိၣ်လၢကျဲမုၢ်ခိၣ်တဂ့ၤ. ပပာ်ပသးဒ်သိး ပကဘၣ်ဂဲၤလိာ်သကိး ပကဘၣ်လဲၤတုၤဆူပတၢ်မၤနၢၤဖီတၢၢ်. တၢ်လၢ liberation န့ၣ် ထူၣ်ဖျဲး, တၢ်ထူၣ်ဖျဲးလီၤ. နထူၣ်ဖျဲးလံ, နကဘၣ်တုၤလၢ တၢ်မၤနၢၤဖီတၢၢ်လီၤ. နကအိၣ်ဖဲထူၣ်ဖျဲးဒီးယုၢ်တသ့ဘၣ်. မုၢ်တနံၤန့ၣ် နကဘၣ်တုၤလၢတၢ်မၤနၢၤဖီတၢၢ်. အဃိန့ၣ် liberation, liberation န့ၣ်လီၤဂာ်လၢပအိၣ်ဖဲကျဲလီၤ. ပတတုၤလၢ freedom ဒံးဘၣ်, မ့ၢ်ဘၣ်. အဃိန့ၣ် ပကပာ်ပသးဒ်သိး KNLA ပကအိၣ်ဖဲကျဲဒီးယုၢ်န့ၣ် ကညီဧါ, ပကအိၣ်ခိးဖဲဒၣ်ပကျဲဘၢၣ်စၢၤ ဖဲဒၣ်ပယီၤဒီးယိၤကိးအဘၢၣ်စၢၤဝဲန့ၣ် ပကခိးဒၣ်လၢ gate ခိးထၢက့ထၢက့ထၢက့လၢ gate, ပကမၤတၢ်ခိးခိးခဲခဲ ခိးခိးခဲခဲဖဲတၢ်ဘၢၣ်စၢၤဝဲန့ၣ် တၢ်ဝဲန့ၣ်တမ့ၢ်ကညီတၢ်ပညိၣ်ဘၣ်. အဂ့ၤလီၤအဘၣ်လီၤ အသ့လီၤအန့ၣ်လီၤ နကမၤဟီ, ပတဲဆါဘၣ်ဆၣ်သနာ်က့န့ၣ် ယတဲန့ၣ် တမ့ၢ်လၢယတဲအၢတဲသီန့ၣ် ယတဲဟီန့ၣ် ပတၢ်ပညိၣ်န့ၣ် တဘၣ်မ့ၢ်သးဒ်န့ၣ်ဘၣ်. ပတၢ်ထူၣ်ဖျဲးလီၤ, ပကဘၣ်ထူၣ်ဖျဲးလီၤ, ဒီးပကဘၣ်ထူၣ်ဖျဲးတမံၤ ဒီးယုၢ်ဝဲန့ၣ်တသ့ဘၣ်. ပတဘၣ်မ့ၢ်ပှၤလၢကထူၣ်ဖျဲးဘၣ်, ပကဘၣ်မ့ၢ်ပှၤလၢအတုၤလၢ destination ဖီတၢၢ်မ့ၢ်နီၤ. အဝဲန့ၣ်လီၤ the key point. ဒီးဒ်သိးကီၢ်သူလ့ၤတဲန့ၣ် ကၠီကီၢ်သူလ့ၤတဲန့ၣ် အိၣ်လၢပျံၤတဘိအဖီလာ်န့ၣ်, ပျံၤတဘိန့ၣ် ကဲမနုၤလဲၣ်န့ၣ်သ့ၣ်ညါဘၣ်. နာ်က့န့ၣ် ကဘၣ်အိၣ်ဒီး supreme law မ့တမ့ၢ် supreme leader ယစးလဲၤဟဲလီၤ, ကဲ တဂီၤညါတဲသကိးဒီးမုၢ်နုာ်ဘၣ်မ့ၢ်နီၤ, အဝဲဒၣ် supreme law or supreme leaders န့ၣ် အရ့ဒိၣ်လၢပှၤကညီကျါ နာ်သက့န့ၣ် ပမ့ၢ်တဲလၢလၢာ်န့ၣ် တၢ်ထိၣ်သတြီၤဒီးခံခါဝံၤန့ၣ် တၢ်လၢ supreme leader န့ၣ် ကဲဝဲဒၣ် communist လီၤနီၤ. ဘၣ်မနုၤဃိလဲၣ်န့ၣ် communist န့ၣ် ပှၤကညီဒိၣ်စိဒိၣ်ကမီၤ ဒ်သိးဒီး ကီၢ်ပယီၤမ့ၢ်ဂ့ၤ, တရိးမ့ၢ်ဂ့ၤ, Russia မ့ၢ်ဂ့ၤ, Russia မ့ၢ် North Korea မ့ၢ်ဂ့ၤ, မ့မ့ၢ်လၢ supreme law တၢ်လၢ supreme န့ၣ် အဒိၣ်ကတၢၢ်အထီကတၢၢ်နီၤ. Supreme law န့ၣ် ဒ်သိး ကီၢ်သဘျ့ America မ့ၢ်ဂ့ၤ, British မ့ၢ်ဂ့ၤ, တၢ်လၢ British နာ်က့န့ၣ် Japan နာ်က့န့ၣ် အိၣ်ဒီးတၢ်သိၣ်တၢ်သီအဖီလာ်စ့ၢ်ကီးလီၤမ့ၢ်နီၤ. နာ်သက့အိၣ်ဒီးတၢ်နၢ်ပၢၢ်, တၢ်သိၣ်တၢ်သီန့ၣ်တမ့ၢ် အဝဲ တၢ်သိၣ်တၢ်သီန့ၣ်မ့ၢ်ဝဲဒၣ်တၢ်ထိၣ်ကဲးလိာ်သးမ့ၢ်နီၤ, တၢ်ထိၣ်ဘၣ်လိာ်သး, နနၢ်ပၢၢ်ယၤ ယနၢ်ပၢၢ်သး အၢၣ်လိာ်သးဒီးမၤသကိး, တၢ်အၢၣ်လိာ်သးဖီလာ်. So တၢ်လၢဒီမါဝၤန့ၣ်နီၤ, ဒီမါဝၤန့ၣ်နီၤ အသးအိၣ်ဝဲဒၣ်ပၢၤဃီဃီန့ၣ် နၢ်ပၢၢ်လိာ်သး အဲၣ်လိာ်သး အိၣ်ဒီးတၢ်အၢၣ်လီၤမ့ၢ်နီၤ. အဃိန့ၣ် အိၣ်ဒီးတၢ်သိၣ်တၢ်သီလီၤ. အဃိန့ၣ် ပမ့ၢ်တဲဒ်လဲၣ် အအိၣ်ဒီး boundaries မ့ၢ်နီၤ, အတၢ်စၢစဲဘူးလိာ်သးအဃိန့ၣ် အအိၣ်ဝဲဒၣ်သ့. အဃိန့ၣ် တမ့ၢ်လၢပိာ်ခွါတဂၤန့ၣ် ကဒိၣ်စိဒိၣ်ကမီၤဒီး ဟံးအမါထီၣ်တဂၤသ့တမ့ၢ်ဘၣ်. ပိာ်မုၣ်န့ၣ် ကဒိၣ်စိဒိၣ်ကမီၤဒီး ဟံးအဝၤထီၣ်တဂၤသ့တမ့ၢ်ဘၣ်. ဒ်န့ၣ်စ့ၢ်ကီးလီၤ. ဒီမါဝၤအတၢ်ဘၣ်ထွဲန့ၣ် အိၣ်ဒီးတၢ်အၢၣ်လီၤ. ပှၤကလုာ်ဒီတဖုဒီတဒူၣ်ညါ ထံကီၢ်ဒီတဘ့ၣ်ညါန့ၣ် အတၢ်ဘၣ်ထွဲန့ၣ် တၢ်အၢၣ်လီၤကဘၣ်အိၣ်, တၢ်အၢၣ်လီၤဝဲမ့ၢ်တၢ်ထီကတၢၢ်. တၢ်အၢၣ်လီၤန့ၣ်မ့ၢ်တၢ်မနုၤလဲၣ်န့ၣ် ကွၢ်လၢပပှၤကလုာ်အတၢ်မူန့ၢ်သးလီၤ အတၢ်လိၣ်ဘၣ်န့ၣ် ကဲမနုၤလဲၣ်. အတၢ်သဘျ့အဂီၢ်, အနီၢ်ကစၢ်တၢ်သဘျ့, အနီၢ်ကစၢ်တၢ်ခွဲးတၢ်ယာ်, အနီၢ်ကစၢ်အဘူၣ်အတီၢ်, မ့ၢ်နီၤ, တၢ်လၢအဝဲမၤဝဲဒၣ်သ့ ဒီးတၢ်လၢအဝဲမၤဝဲဒၣ်တသ့ဘၣ်န့ၣ် ဒ်သိးပှၤဟီၣ်ခိၣ်ဖိတဂၤန့ၣ် မ့ၢ်တၢ်မနုၤလဲၣ်န့ၣ် တၢ်ဝဲန့ၣ်မ့ၢ်ဝဲဒၣ် supreme law of the land အန့ၣ်မ့ၢ်ကိးလၢ naturalization အမဲရကၤန့ၣ် ဒ်သိး KNU constitution န့ၣ် ပပှၤကလုာ်န့ၣ် ပှၤအိၣ်တၢ်သဘျ့ ပှၤဟဲမၤအုမၤသီမၤနၢၤပှၤန့ၣ်တသ့ဘၣ် မ့ၢ်နီၤ ပကဘၣ်မၤယဲယဲယဲအံၤ တၢ်ဝဲန့ၣ်တမ့ၢ်တၢ်သိၣ်တၢ်သီတဘျီဘၣ်. It's not supreme law, it's just the rule, the regulation လီၤ. KNU အ constitution ပတီၢ်န့ၣ် it's not constitution, it's a regulation ယတဲန့ၣ် က့ၤဖးကွၢ် မ့ၢ်တန့ၢ်ဘၣ်န့ၣ် မ့ၢ်တနာ်ဘၣ်န့ၣ် တၢ်လၢ constitution ဒီး regulation အလီၤဆီလိာ်သးဒ်လဲၣ်န့ၣ် သုက့ၤဖးကွၢ်သ့လီၤ. KNU အတၢ်ကွဲးန့ၣ် ယဖးကွၢ်ဝံၤလံ. ယပာ်မူယဖးလီၤ. တဲဝဲလၢယတသ့ၣ်ညါ KNU တၢ်သိၣ်တၢ်သီဘၣ်န့ၣ် အ constitution ဘၣ်န့ၣ် အဃိန့ၣ် ယဖးယနၢ်ပၢၢ်န့ၣ် တၢ်လၢ regulation ဒီး constitution န့ၣ် အလီၤဆီလိာ်သး အဃိန့ၣ်ဒီး က့ၤဆိကမိၣ်ကွၢ် KNU, KTLA န့ၣ်က့ၤဒ်န့ၣ်ကလီၤ, KNLA ဒ်န့ၣ်ကလီၤ. တၢ်လၢပမၤအီၤန့ၣ်ဒီး ယဲယတဲန့ၣ် သုမ့ၢ်မၤ KNU န့ၣ် မၤ KNU အီၤ, သုမ့ၢ်မၤ KNLA န့ၣ် မၤ KNLA အီၤ, သုမ့ၢ်မၤ KTLA န့ၣ် မၤ KTLA အီၤ, ဒီးမၤအီၤလၢအဂ့ၤကတၢၢ်. တၢ်ဂ့ၤတၢ်အဘၣ်လၢသုမၤအီၤန့ၣ် မၤအီၤ မ့ၢ်တုၤလီၤတီၤလီၤ. သုမ့ၢ်အဲၣ်ဒိးတဲအၢတဲသီ တဲဟးဂီၤဝဲဒၣ် KNLA န့ၣ် လဲၤလၢ KNLA အအိၣ်, ဟ့ၣ်စုကွၢ်မဲာ်, ဒီးဃိထံတၢ်ဂ့ၢ်တၢ်ကျိၤဒီးသမံသမိးအီၤ တၢ်မူၤတၢ်နီၣ်လီၤတံၢ်လီၤဆဲး, ဒီးတဲ KNLA တၢ်လၢနဃိထံသ့ၣ်တဖၣ် ကဲတၢ်မနုၤလဲၣ်. ဒ်န့ၣ်အသိး နမ့ၢ်အဲၣ်ဒိးတဲဝဲဒၣ် KNU မ့ၢ် KTLA မ့ၢ်ဂ့ၤန့ၣ် နမ့ၢ်အဲၣ်ဒိးတဲအၢတဲသီန့ၣ် လဲၤလၢ KTLA အအိၣ်, ဒီးလဲၤဟ့ၣ်စုကွၢ်မဲာ် ဖီၣ်သးစုဒီးသမံသမိးသံကွၢ်တၢ်သံကွၢ် ဒီးဃုက့ၤ ထီၣ်ထါ လၢခးသ့ၣ်တဖၣ်ညါန့ၣ်မ့ၢ်နီၤ, လၢနအဲၣ်ဒိးသ့ၣ်ညါန့ၣ် ဒီး investigate အီၤန့ၣ်မ့ၢ်နီၤ, မ့ၢ်ဧါ, တၢ်ခဲလၢာ်ခဲဆ့ နကဘၣ်ဃိထံကဒါက့ၤ, တမ့ၢ်ထဲနတဲဒီးဝံၤဘၣ်, န interrogate မ့ၢ်နီၤ နဃိထံအီၤဒ်လဲၣ်, န investigate အီၤဒ်လဲၣ်, အဝဲန့ၣ်မ့ၢ်တၢ်လၢအရ့ဒိၣ်ဒီး တချုးပပာ်ဖျါတၢ်မ့ၢ်တၢ်တီဘၣ်န့ၣ် လီၤဂာ်ဒ်သိးဒီး ပှၤတဲတၢ်သ့ၣ်တဖၣ်ညါန့ၣ် အအိၣ်လၢထံဖံးခိၣ်, ကွၢ်လီၤထံၣ်ဝဲဒၣ် ထိၣ်ဖိညၣ်ဖိသ့ၣ်, ထံၣ်လီၤထိၣ်ဝဲလဲၣ်လၢထံဂုၤကျါဒီး အိၣ်လၢထံဖံးခိၣ်ဒီးကွၢ်လီၤထံၣ်ဝဲဒၣ်ညၣ်ဖိ, သဒီးဖိ, ဆွဲၣ်ဖိ ချိၣ်ဖိသ့ၣ်တဖၣ်ညါန့ၣ်, ဒီးတဲဝဲဒၣ် အါ ဝံၤန့ၣ်မ့ၢ်ဝဲဒၣ်ညၣ်ဖိခါန့ၣ် ယဲယဲယဲအံၤလီၤ, ဆွဲၣ်ဖိခါယဲယဲယဲအံၤလီၤ, မ့ၢ်နီၤ, သဒီးခါန့ၣ် ယဲယဲယဲလီၤ, သ့ၣ်ညါဝဲဂ့ၤမး တဲဝဲဂ့ၤမး တဲဘၣ်မး ဘၣ်ဆၣ်သနာ်က့န့ၣ် တစံၣ်လီၤလၢထံကျါဘၣ်, တလဲၤလၢအနီၢ်ကစၢ်ဒီးသံကွၢ်ဝဲညၣ်မၤသးဒ်လဲၣ်, ဆွဲၣ်မၤသးဒ်လဲၣ်ဘၣ်, နအိၣ်ဒ်လဲၣ် နမၤမနုၤလဲၣ်, နဟဲပိာ်ထံဖဲအံၤန့ၣ် လၢမနုၤအဃိလဲၣ်, နလုၢ်အီၣ်နသးသမူဒ်လဲၣ်, တသ့ၣ်ညါနီတမံၤ အိၣ်ဒၣ်ထံၣ်လီၤတၢ်ဒီးတဲတၢ်လီၤ. ပှၤသ့ၣ်တဖၣ်ညါန့ၣ် အန့ၣ်တမ့ၢ်တၢ်တုၤလီၤတီၤလီၤဘၣ်. အမဲာ်ညါန့ၣ် ကဲတၢ်လီၤပျံၤလီၤဖုးလၢကမၤဟးဂီၤမၤဘၣ်ဒိဒီးပထံပကီၢ်ပှၤကလုာ်အဂီၢ်, လီၤဆီဒၣ်ပှၤပိာ်မုၣ်တဂၤန့ၣ် မ့ၢ်သ့န့ၣ် ပာ်ကတုာ်ဝံၤ တၢ်စံးတၢ်ကတိၤန့ၣ် တၢ်တဲအၢတဲသီန့ၣ် ပပှၤကလုာ်ပှၤကညီဝံၤန့ၣ် တမ့ၢ်ပှၤအီပီနါလ့ဘၣ်, တမ့ၢ်ပှၤအီနီၢ်နီတဂၤဘၣ်. နအိၣ်လၢကီၢ်ချၢန့ၣ် ပှၤဂၤလၢအိၣ်လၢကီၢ်ချၢအိၣ်စ့ၢ်ကီးလီၤ. လၢတၢ်ဂ့ၢ်အဃိန့ၣ် ပှၤကီၢ်ချၢန့ၣ် ပှၤထံၣ်အၢထံၣ်သီအိၣ်, လၢအဂ့ၤန့ၣ်က့အိၣ်, တနီၤနီၤတဲအၢတဲသီပှၤကီၢ်ချၢ, လၢခံကတၢၢ်န့ၣ် မၤန့ၢ်တၢ်ဘျုးတၢ်ဖှိၣ်လၢပှၤကီၢ်ချၢလီၤ. တၢ်မၤစၢၤဆီၣ်ထွဲန့ၣ် ဒီးန့ၢ်ဝဲ, ပှၤလၢအိၣ်လၢကီၢ်ချၢန့ၣ် အဂ့ၤအိၣ်ဒၣ်အအၢအိၣ်စ့ၢ်ကီးလီၤ. ပှၤကညီန့ၣ် ပတဲတဂၤဒီးတဂၤတသ့ဘၣ်. ဘၣ်ဆၣ် KTLA ပှၤလၢသးဟ့ KTLA န့ၣ် သးဟ့အီၤ, က့ၤလီၤလၢနနီၢ်ကစၢ်, က့ၤဃိထံအီၤ, က့ၤဟ့ၣ်စုကွၢ်မဲာ်အီၤ, ဖီၣ်လၢနစု, ထီလၢနစုန့ၣ်, ဒီးသ့ၣ်ညါအီၤလီၤတံၢ်လီၤဆဲးမး တဲအီၤ ပှၤဟဲဟ့ၣ်ပှၤတၢ်ကစီၣ်သ့ၣ်တဖၣ်ညါန့ၣ် အိၣ်အါဂၤလီၤ. နာ်က့န့ၣ် ပတဲတသ့ဘၣ်. ဘၣ်မနုၤအဃိန့ၣ် အကစၢ်မၤပာ်ဖျါသးတသ့ဘၣ်န့ၣ်, တၢ်ဂ့ၢ်လၢအဝဲကဘၣ်တဲဝဲန့ၣ် ပတပာ်ဖျါလၢၤဘၣ်ဒ်သိးပှၤန့ၣ်, ဂ့ၤဂ့ၤအၢမ့ၢ်ဂ့ၤန့ၣ်, တၢ်အုၣ်ကီၤသးမ့ၢ်တအိၣ် တၢ်ခဲလၢာ်ခဲဆ့န့ၣ် မ့ၢ်တၢ်ကလီကလီလီၤ. နမ့ၢ်ဆဲးတဲဆူမဲာ်ညါန့ၣ် ကဲတၢ်ဝံၤတၢ်လီတၢ်ဝ့ၤလီၤ. တၢ်တဲအၢတဲသီလီၤ. အဃိန့ၣ် ပတတဲဆူညါလၢၤဘၣ်. မ့ၢ်ဧါ ဘၣ်မနုၤဃိတနီၤဟဲတဲပှၤန့ၣ် အတၢ်ဂ့ၢ်ခါန့ၣ် ကဲဝဲဒၣ် တၢ်ကတိၤတၢ်သးဟ့ဘၣ်ဃးဒီးဖုဘီလိၤလိၤလီၤ. ဒီးပှၤတဂၤန့ၣ် မ့ၢ်အတစဲးဖုဘီလၢမနုၤသ့ၣ်ညါဘၣ်, မ့ၢ်ပတဲ, ပတတဲဘၣ်. ဘၣ်မနုၤပတဲမ့ၢ်သ့န့ၣ် အကစၢ်န့ၣ်က့န့ၣ် ပကဘၣ်ပဖျါအီၤမ့ၢ်သ့. ပှၤတဂၤဟဲတဲပှၤတၢ်ဂ့ၢ်ဘၣ်ဃးဒီး စီၤနၢၤဒါ အဝဲ အါတက့ၢ်န့ၣ် ပညီ သးစၢ် KTLA န့ၣ် ကိးလၢစီၤနၢၤဒါမ့ၢ်နီၤ. မ့ၢ်ပတဲဒီးစီၤနၢၤဒါအဂ့ၢ် တဲဝဲယဲယဲန့ၣ် တၢ်ဂ့ၢ် တတဲတသ့ဘၣ်, ယတဲမ့ၢ်သ့န့ၣ် နကစၢ်န့ၣ်က့ နကဘၣ်ပာ်ဖျါနသးမ့ၢ်သ့ မ့ၢ်နီၤ, နပာ်ဖျါနသးမ့ၢ်သ့ဘၣ်န့ၣ် တၢ်ဂ့ၢ်လၢနတဲအၢတဲသီစီၤနၢၤဒါန့ၣ်နီၤ, တမ့ၢ်နတဲအၢတဲသီဘၣ်, မ့ၢ်ဒၣ်ယၤတဂၤလီၤ, ယမၤက့ၤတၢ်အၢတၢ်သီလီၤ. အဃိန့ၣ် ယကဘၣ်ထဲ credit လၢနဂီၢ်လီၤ, ယတမၤဘၣ်. နမ့ၢ်အဲၣ်ဒိးတဲအၢစီၤနၢၤဒါ နတဲလၢနီၢ်ကစၢ်ဒၣ်တဲန့ၣ် အလဲၤသးဒ်န့ၣ်. အဃိန့ၣ်ဒီး ဒ်လဲၣ်ဂ့ၤ ဒ်လဲၣ်ဂ့ၤ ဒ်သိးယတဲဒ်န့ၣ် company တဖျၢၣ်န့ၣ် ပှၤမၤတၢ်ဖိလၢကယၤလီၤ. ပှၤကလဲၤမၤတၢ်န့ၣ် တမ့ၢ်လၢပကဘၣ်လဲၤထဲကါတခိၣ်န့ၣ် bus တခိၣ်ဒီးပလဲၤတုၤတမ့ၢ်ဘၣ်. နကါယကါမ့ၢ်အိၣ်န့ၣ် လဲၤသကိး လဲၤဃူဃူ, နကါန့ၣ်တဘၣ်ဟးဃုတံာ်ပှၤဂၤကါတဂ့ၤ, ယကါန့ၣ်က့တဘၣ်လဲၤဃုတံာ်ပှၤဂၤကါတဂ့ၤ, နကဲဘှီလီၤကျဲ လၢပှၤကိးဂၤဒဲးကလဲၤသကိးဝဲဒၣ်သ့ မ့ၢ်နီၤ, ဘှီလီၤမ့ၣ်အူ ဆီလီၤကျိၣ်ဆီလီၤကျဲတၢ်သိၣ်တၢ်သီတၢ်ဘျုးသ့ၣ်တဖၣ်ညါ နကဘၣ်လဲၤချ့ထဲထဲအံၤ, နကဘၣ်လဲၤချ့ထဲထဲအံၤ, ဒီးလဲၤသကိး နကါပကလဲၤ ယကါပကလဲၤ ပကလဲၤ company တဖျၢၣ်ဃီ, ပကလဲၤမၤတၢ်တမံၤဃီ, လၢမ့ၢ်ဝဲဒၣ် အဝဲ ကီၢ်သူလ့ၤအ self determination တၢ်သဘျ့ လဲၤသကိး, တမ့ၢ်ထဲသကိးကျ့ၤနဒါတဂၤဒီး KTLA ကဆံးတသ့တမ့ၢ်ဘၣ်. တၢ်လၢ KTLA န့ၣ် တမ့ၢ်သကိးကျ့ၤနဒါတဂၤအတၢ်မၤဘၣ်. ပှၤလၢအအဲၣ်သကိးကျ့ၤနဒါအိၣ် အသးဟ့ၣ်အီၤအိၣ်, မ့မ့ၢ်ယၤန့ၣ် ယတအဲၣ်သကိးကျ့ၤနဒါဘၣ်, ယတမၤသကိးကျ့ၤနဒါတၢ်မၤဘၣ်, ယတဆီၣ်ထွဲသကိးကျ့ၤနဒါဘၣ်, ဒီးယတတဲဂ့ၤသကိးကျ့ၤနဒါဘၣ်. တၢ်လၢယအဲၣ်ဒိးတဲအီၤန့ၣ်နီၤ, တၢ်လၢယကွၢ် KTLA တၢ်ဖံးတၢ်မၤန့ၣ်နီၤ, တမ့ၢ်လၢယကဲသကိးကျ့ၤနဒါ, အဝဲဒၣ်ကဲအပၢ်န့ၣ်ကဲဖုဘိၣ်မၠးအဃိန့ၣ်ဒီး ယဆီၣ်ထွဲအီၤ, ယမၤစၢၤအီၤ, ယဲန့ၣ်တမ့ၢ်ဘၣ်. ယတဆီၣ်ထွဲသကိးကျ့ၤနဒါဘၣ်. ယတဆိကမိၣ်လၢသကိးကျ့ၤနဒါန့ၣ် ကဘၣ်မ့ၢ်ဝဲဒၣ် အဝဲခိၣ်ဒိၣ်ကတၢၢ် လီၤစိၤလီၤထီ ကဲကစၢ်တမ့ၢ်ဘၣ်. ပသ့ၣ်ညါလီၤ ပှၤမၤ KTLA သ့ၣ်တဖၣ်န့ၣ် တၢ်လၢယအါပ့ၤဝဲဒၣ် KTLA တမံၤန့ၣ်မ့ၢ်ဝဲဒၣ် အတၢ်ပညိၣ်အတၢ်တိာ် ရှဲရှဲဖျိဖျိဖျါဖျါပျီပျီ ဒီးဝံၤလီၤ. တၢ်လၢဘၣ်မၤန့ၣ် မၤသကိး, အလီၢ်အိၣ်လၢဘၣ်မၤန့ၣ်ဘၣ်မၤလီၤ. အလီၢ်လၢမၤတသ့ဘၣ်န့ၣ် မၤတဂ့ၤ, တဘၣ်မၤဘၣ်. အဝဲန့ၣ် တၢ်ရှဲရှဲကတၢၢ်လီၤ. ယကဲ idea ဝဲန့ၣ် ဘၣ်မနုၤအဃိန့ၣ် KTLA န့ၣ် တမ့ၢ်ဝဲဒၣ်သုးခိၣ်ကျၢၢ်နၢၤဒါ အတၢ်မၤတဂၤဘၣ်. သုးခိၣ်ကျၢၢ်နၢၤဒါန့ၣ် တမ့ၢ်ဝဲဒၣ် KTLA အအုၣ်ခီၣ်ကစၢ်ဘၣ်. ဒီးပှၤကိးဂၤဒဲးလၢအမၤသကိးတၢ် ထိၣ်ဃူထိၣ်ဖိးလိာ်သး ဒီးအတၢ်ထံၣ်တမံၤဃီ လၢအမ့ၢ်ဝဲဒၣ်အထံအကီၢ်အတၢ်သဘျ့ဝဲန့ၣ် ဘၣ်လီၢ်ဘၣ်စးကတၢၢ်အဃိန့ၣ် မၤသကိးတၢ် အဝဲန့ၣ်တၢ်ရ့ဒိၣ်ကတၢၢ်လီၤ. တၢ်ရ့ဒိၣ်ကတၢၢ်န့ၣ် တမ့ၢ်သုးခိၣ်ကျၢၢ်နၢၤဒါ ဖုဘၣ်ဝါ ဖုချုးဖုချၣ် သုးခိၣ်အဲၣ်စ့ဝါ မတၤလဲၣ် တမ့ၢ်ဘၣ်. တမ့ၢ်အသုးကျိၤသုးရ့ၣ်ဒံးဘၣ်, မ့ၢ်ဝဲဒၣ် တၢ်ပညိၣ် တၢ်ပာ်သးတမံၤဃီ လၢကမၤန့ၢ်က့ၤထံမၤန့ၢ်ကီၢ်, မၤန့ၢ်က့ၤပှၤကလုာ်တၢ်ထူၣ်ဖျဲးတၢ်သဘျ့, မၤန့ၢ်က့ၤအထံအကီၢ်တၢ်သဘျ့န့ၣ်လီၤ. KNU မ့ၢ်ဒ်န့ၣ်, KNU မ့မ့ၢ်ဒ်န့ၣ်လီၤ, ပဝဲန့ၣ်က့ပဆီၣ်ထွဲ KNU လီၤ, ပအါပ့ၤ KNU လီၤ. KNLA ဒ်န့ၣ်, မ့မ့ၢ်ဒ်န့ၣ်ဒီး ပဝဲန့ၣ်က့န့ၣ် ပအါပ့ၤ KNLA လီၤ. KTLA န့ၣ် အတၢ်ပညိၣ်န့ၣ်မ့ၢ်ဝဲဒၣ် freedom, ပကဘၣ်တုၤလၢ freedom မ့ၢ်ဝဲဒၣ်သုးတဖု အတၢ်လဲၤအိၣ်လၢအပှၤကလုာ်ပှၤကညီအထံကီၢ်တၢ်သဘျ့ဒီးအ freedom ပကဘၣ်တုၤလၢ freedom, ပကဘၣ်တုၤလၢအဖီတၢၣ်, ကဘၣ်အိၣ်ဒီးအဖီတၢၣ်, မ့မ့ၢ် liberation န့ၣ် ထူၣ်ဖျဲးလီၤ. ယတဲန့ၣ် တၢ်လၢ liberation ဒီး freedom န့ၣ် တၢ်လၢ liberation နလူလီၤကွံာ်ထံန့ၣ်, နလူလီၤကွံာ်ထံန့ၣ် free လီၤ. တအိၣ်လၢယကၤပူၤန့ၣ် နလူလီၤကွံာ်န့ၣ် ကလဲၤဖဲလဲၣ်သ့ၣ်ညါဘၣ်. နလူလီၤကွံာ်ဒီးဝံၤလီၤ liberation. မ့မ့ၢ် freedom န့ၣ် လီၤဂာ်လၢယကၤတဘ့ၣ် ကိးလၢ freedom. ကယဲၢ်ထံလၢနလူလီၤန့ၣ် လဲၤအိၣ်ဖဲယကၤတဘ့ၣ်န့ၣ်အပူၤ, မ့ၢ်ဒီးလဲၤအိၣ်ဖဲခွးတဘ့ၣ်န့ၣ်အပူၤ. အန့ၣ်တၢ်တုၤလီၤတီၤလီၤ ဘၣ်ကီးလၢတၢ်ဖီ တၢ်မၤနၢၤဖီတၢၣ်, liberation န့ၣ် ကဲထီၣ်တၢ်မၤနၢၤဖီတၢၣ်တသ့ဘၣ်. တမ့ၢ်တဲ ယတဲအၢတဲသီတဲဟး KNLA တမ့ၢ်ဘၣ်နီၤ. အဃိန့ၣ် KNLA KNU ဒ်သိးသိးလီၤ. တၢ်ပညိၣ်တၢ်တိာ်လၢထံကီၢ်တၢ်သဘျ့မ့ၢ်တအိၣ်လၢၤဘၣ်န့ၣ်, သုလံသုဆါ သုလီၤသုဆါ. Okay, Daddy go get you boo boo, okay? ကဲ တဂီၤညါအံၤဒ်ပှဲၤလီၤနီၤ ဆိကမိၣ်ကွၢ်က့ၤ ပကျဲလၢပကလဲၤတုၤလၢထံကီၢ်တၢ်သဘျ့ ပှၤကလုာ်အဂီၢ်န့ၣ် မ့ၢ်ဝဲ ပတၢ်လဲၤဝံၤန့ၣ် ပကအိၣ်ဖဲကျဲမုၢ်ခိၣ်လၢ်, မ့တမ့ၢ်ဘၣ်န့ၣ် ပကဘၣ်တုၤလၢ တၢ်မၤနၢၤဖီတၢၣ်လဲၣ်န့ၣ် သမံသမိးလီၤက့ၤပဝဲဒၣ်ပှၤကညီတၢ်သးကိးဂၤဒဲး မူဒါအိၣ်ဒီးပှၤကိးဂၤဒဲးလီၤ. အဃိန့ၣ်ဒီး တၢ်ဘျုးဒိၣ်မးလီၤ. တဂီၤညါအံၤန့ၣ် တဲပှဲၤလီၤ. မ့ၢ်သ့န့ၣ်တဲအါန့ၢ်ဝံၤန့ၣ် တၢ်မၤအိၣ် တၢ်မၤနၢၤလီၤ. အိၣ်ဆူၣ်အိၣ်ချ့တၢ်ဘျုးလီၤ ဒီပုၢ်ဝဲၢ်တံၤသကိးသ့ၣ် ဆိကမိၣ်ကွၢ်သ့နီၤ ပှၤကိးဂၤဒဲးန့ၣ် တအီၣ်နီၢ်နီတဂၤ တၢ်ခွဲးတယာ်အိၣ်လီၤ. တၢ်ဘျုးဒိၣ်မး ယွၤဆိၣ်ဂ့ၤ.